သကိးစူၢ်ပၢန့ၢ်ဘၣ်ကု ဟ့ၣ်သကိးတၢ်ယူးယီၣ် လၢပှဲၤဒီးတၢ်သးတဖျၢၣ်ဃီ သုးကတိၤသ့ၣ်က့ၤစ့ဘှဲစ့ကညီ ထီၣ်မဲာ်ပာ်ဖိလံၤသ့ၣ် လီၤကဲစ့ပျိဒီးတခွဲးမီၤ လဲၤထီၣ်ကုကုစူၢ်ပၢနံၣ်ထီၣ်သီ ပှၤကလုာ်သ့ၣ်တုၤဧၢ တၢ်န့ၣ်တၢ်ပဂီၢ်အံၤန့ၣ် ဒ်သုတလီၤမၢ် ပဘၣ်ဟံးဃာ်ကအီၤ. ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, welcome back သုလၢ Global Kernyo Village န့ၣ်လီၤနီၤ. ယဆီတလဲက့ၤဝဲဒၣ် ယ vlog အမံၤ ကကဲဝဲဒၣ် vlog ဘၣ်မနုၤအဃိလဲၣ်နီၤ, ခီဖျိလၢပှၤကညီတနီၤတၢ်တဲအါနီၤ, လၢတမ့ၢ်တၢ်ကစီၣ်ဘၣ် တမ့ၢ်တၢ်ဒ်ဒ်န့ၣ်ဘၣ်အဃိသတးန့ၣ်နီၤ, ယမၤဃုာ်တကဲဘၣ်အဃိသတးန့ၣ် ကကဲဒၣ်ယ personal vlog မ့ၢ်ဝဲဒၣ် Global Kernyo Village ဒီး ဒီပုၢ်ဝဲၢ်သ့ၣ်တဖၣ် ယ welcome သုကိးဒံနီၢ်ဂၤဒဲး, ပှၤလၢအမ့ၢ်တဘၣ်သးယၤသ့ၣ်တဖၣ်န့ၣ် သုလဲၤကပာ်ယၤသ့လီၤနီၤ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါ, ဒီးခဲအံၤန့ၣ် ယအဲၣ်ဒိးဖးဒုးနၢ်ဟူဝဲဒၣ်သု တၢ်ဆၢဂ့ၤဆၢဝါလံာ်ကွဲးမုာ်လၢအဟဲဝဲဒၣ်လၢ သုးခိၣ်ကျၢၢ် လၢအမ့ၢ်ဝဲဒၣ် သုးရိၣ်မဲခိၣ်ကျၢၢ် သုးခိၣ်ဘီကၠီၤဟဲအအိၣ်န့ၣ်လီၤ. ဒီးအဝဲ 2762 နံၣ် ကညီနံၣ်ထီၣ်သီမုၢ်နံၤ နံၣ်ထီၣ်သီတၢ်ဆၢဂ့ၤဆၢဝါ သလ့ၤလါထီၣ် 1 သီ 2762 နံၣ် December 22, 2022 မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, တနံၤအံၤန့ၣ်မ့ၢ်ဝဲဒၣ် 2762 နံၣ် ကညီနံၣ်ထီၣ်သီအနံၤန့ၣ်လီၤ. ပမ့ၢ်ဘၣ်သဂၢၢ်ဝဲတၢ်ကီတၢ်ခဲတၢ်နးတၢ်ဖှီၣ် တၢ်ဘၣ်ကိၢ်ဘၣ်ဂီၤဘၣ်ဆၣ် သးအိၣ်ဆၢဂ့ၤဆၢဝါလိာ်သးလၢ မ်သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဒူသးဒူ ဒီးတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်သု လၢနံၣ်ထီၣ်သီအံၤန့ၣ်တက့ၢ်. လၢတၢ်ကိၢ်တၢ်ဂီၤအကျါ ပဆၢဂ့ၤဆၢဝါလိာ်သးအံၤန့ၣ် တမ့ၢ်လၢပသးခုအဃိဘၣ်, မ့ၢ်ဝဲဒၣ်တၢ်ပနီၣ်ဟ့ၣ်တၢ်ယူးယီၣ်ဆူ မိၢ်ပၢ်ဖံဖု ခိၣ်နၢ်သိၣ်ဒူ ကညီဖိထံဖိကီၢ်ဖိကမျၢၢ်သ့ၣ်တဖၣ် လၢအကျဲးစၢးတ့ၢ်တၢ်လၢပပှၤကလုာ်အဂီၢ်အဃိန့ၣ်လီၤ. မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, ပမ့ၢ်ကွၢ်က့ၤ ပကညီအနံၣ်အလါန့ၣ်အိၣ်ဝဲဒၣ် 2762 နံၣ်လံန့ၣ်လီၤ. လၢ 2762 နံၣ်အပူၤန့ၣ် ပထံၣ်ဘၣ်ဝဲဒၣ်လၢပပှၤကလုာ်အဂီၢ်န့ၣ် တၢ်မုာ်တၢ်ခုၣ်တၢ်သူၣ်ဖှံသးညီတၢ်သဘျ့တအိၣ်ဘၣ်အမဲာ်ညါ, ပပှၤကလုာ်ဘၣ်သဂၢၢ်ဒၣ်ထဲတၢ်ကီတၢ်ခဲတၢ်နးတၢ်ဖှီၣ်တၢ်ကိၢ်တၢ်ဂီၤတဖၣ်လီၤ. ပဝဲကိးဂၤ ပထံၣ်ဘၣ်ပှဲၤမဲာ်ပှဲၤနါ တုၤလၢမုၢ်မဆါတနံၤဒၣ်လဲာ် လၢပပှၤကလုာ်အဂီၢ် တၢ်ဘံၣ်တၢ်ဘၢတအိၣ်ဝဲဘၣ်. တၢ်မၤပျံၤမၤဖုး တၢ်မၤအၢမၤသီ တၢ်မၤကိၢ်မၤဂီၤ ပပှၤကမျၢၢ်တဖၣ်န့ၣ် လၢကျဲအကလုာ်ကလုာ်လီၤ. အဃိပထံၣ်ဘၣ်ဝဲဒၣ် လၢကညီဖိသ့ၣ်တဖၣ်အဂီၢ် နံၣ်သီလါသီမ့ၢ်ဟဲတုၤအိၣ်ဝဲဘၣ်ဆၣ် တၢ်တူၢ်ဘၣ်ခီၣ်ဘၣ်တဖၣ် တလီၤမၢ်တပတုာ်ဝဲဒံးဘၣ်, အိၣ်ဒၣ်ဒ်အလီၢ်လီၢ်အသိးန့ၣ်လီၤ. မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, တၢ်လၢကညီဖိတဂၤအတၢ်တူၢ်ဘၣ်န့ၣ် မ့ၢ်ဒၣ်ပှၤတကလုာ်အတၢ်တူၢ်ဘၣ်တၢ်န့ၣ်လီၤ. ပဝဲကိးဂၤပဘၣ်သ့ၣ်ညါလၢ ပပှၤကလုာ်တပူၤဖျဲးထီၣ်လၢတၢ်ကိၢ်တၢ်ဂီၤ တၢ်မၤအၢမၤသီ တၢ်ဆီၣ်တံၢ်မၤနၢၤသ့ၣ်တဖၣ်ဒံးဘၣ်. တၢ်တူၢ်ဘၣ်ခီၣ်ဘၣ်တဖၣ်အိၣ်ဝဲဒၣ်တပယူာ်ဃီ လၢမိၢ်ပၢ်ဖံဖုအစိၤ ဒီးတုၤလီၤလၢပစိၤဆၢကတီၢ်ခဲအံၤဒၣ်လဲာ်န့ၣ်လီၤ. အဃိ ဒ်သိးပကပူၤဖျဲးထီၣ်လၢတၢ်ဆီၣ်တံၢ်မၤနၢၤ တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်အဂီၢ် မ့ၢ်ပဝဲကိးဂၤဒဲးအမူဒါန့ၣ်လီၤ. ခါဆူညါဖိလံၤစၢၤသွဲၣ်သီသ့ၣ်တဖၣ် ကအိၣ်ဘၣ်က့ၤဝဲဒီးတၢ်မုာ်တၢ်ခုၣ်အဂီၢ် စိၤဆၢကတီၢ်ခဲအံၤ ပဝဲသ့ၣ်တဖၣ်န့ၣ် ပဘၣ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, လၢနံၣ်ထီၣ်သီအနံၤအံၤန့ၣ် ယဆၢဂ့ၤဆၢဝါဘၣ်သုကိးဂၤဒဲးလၢ မ်နံၣ်ထီၣ်သီနံၣ်သီလါသီမုၢ်နံၤအသီအံၤ ကဟဲစိာ်န့ၢ်သု တၢ်ဂံၢ်တၢ်ဘါအသီ သးတဟီၣ်အသီ တၢ်ဂံၢ်တၢ်ဘါအသီ သးတဟီၣ်အသီဃုာ်ဒီးတၢ်အိၣ်ဆူၣ်အိၣ်ချ့တၢ်သူၣ်ဒူသးဒူန့ၣ်တက့ၢ်. တၢ်အၢတၢ်သီလၢအကဟဲဘၣ်ပပှၤကလုာ်န့ၣ် ပဝဲကိးဂၤဒဲး မ်ပကွၢ်ဆၢၣ်မဲာ်တြီဆၢသကိးလၢတၢ်ဃူတၢ်ဖိး လၢတၢ်သူၣ်ဒူသးဒူအပူၤန့ၣ်တက့ၢ်. တဘျီဃီ မ်ပပှၤကလုာ်ကိးဂၤဒဲး ကအိၣ်ဒီးတၢ်သူၣ်ပ့ၢ်သးဆှါ တၢ်ပလီၢ်သူၣ်ပလီၢ်သး ဒီးအိၣ်မူလၢတၢ်နာ်န့ၣ်လီၤ. တၢ်နာ်န့ၢ်လိာ်သး, တၢ်နာ်န့ၢ်လိာ်သး, တၢ်ပာ်ဂံၢ်ပာ်ဘါလိာ်သး, တၢ်ပာ်ပနီၣ်လိာ်သး, တၢ်ပာ်လုၢ်ပာ်ပှ့ၤလိာ်သးအပူၤန့ၣ်တက့ၢ်. ပဝဲကိးဂၤဒဲး မ်တၢ်ဘၣ်တၢ်တီ တၢ်တီတၢ်လိၤကပၢပှၤဒီး ပကတီဒီးပပှၤကလုာ် ပကတီဒီးပကမျၢၢ်န့ၣ်တက့ၢ်. တီတီလိၤလိၤ ဃူဃူဒူဒူဆူပတၢ်မၤနၢၤဖီတၢၣ် ကညီကီၢ်ကီၢ်သူလ့ၤ သုးခိၣ်ကျၢၢ်စိစီၤဘီကၠီၣ်ဟဲ သုးရိၣ်မဲခိၣ်ကျၢၢ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤ အဝဲအံၤန့ၣ်မ့ၢ်ဝဲဒၣ် ပသုးခိၣ်ကျၢၢ် သုးရိၣ်မဲခိၣ်ကျၢၢ်ခံ အဝဲန့ၣ် သုးခိၣ်ကျၢၢ်ဘီကၠီၣ်ဟဲ တၢ်ကွဲးဆၢဂ့ၤဆၢဝါဝဲဒၣ် ပဝဲကမျၢၢ်ကိးဂၤဒဲးလၢအအိၣ်ဝဲဒၣ်လၢထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤဒီး ထံဒိၣ်ကီၢ်လဲၢ်မ့ၢ်ဂ့ၤန့ၣ်လီၤ. အဃိသတးန့ၣ် နံၣ်ထီၣ်သီတုၤဃီၤလံ ဒီးပဝဲလၢအဟဲအိၣ်ဘၣ်လၢထံသဘျ့ကီၢ်သဘျ့သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်သူၣ်ခုသးခုလၢ ပသူၣ်ဖှံသးညီ ပဟးဆၢဂ့ၤဆၢဝါလိာ်သးဒီးပအီၣ်ဘၣ်ကူကူလၢလၢ ဘၣ်ဆၣ်ဒီး ဖဲလၢပသးဖှံဆၢကတီၢ်န့ၣ် လၢထံလီၢ်ကီၢ်ပူၤဒၣ်ဝဲန့ၣ် တၢ်ဒုးတၢ်ယၤအိၣ်ဝဲဒၣ်တပယူာ်ဃီ ဒီးပပှၤကလုာ်ပှၤကညီဒၣ်ဝဲန့ၣ် ဘၣ်ဃ့ၢ်မှံဟးဖျိးဝဲဒၣ်တပယူာ်ဃီ ဒ်န့ၣ်အသိးန့ၣ် ပသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်န့ၣ် ဘၣ်ဆၢထၢၣ်ပၢၢ်ဆၢတၢ်ဒီးတြီဆၢဝဲဒၣ်တၢ်ဝဲအံၤန့ၣ်တပယူာ်ဃီနီၤ. ဘၣ်ဆၣ်ဒီး တၢ်မ့ၢ်တၢ်တီတနီၤန့ၣ် ပှၤတနၢ်ဟူဘၣ်တသ့ၣ်ညါဘၣ် ဒီးပှၤတနီၤတဝဲန့ၣ်နီၤ ပဲာ်အၢပဲာ်သီက့ၤခိၣ်နၢ်သ့ၣ်တဖၣ် ဒီးတဲလၢဘၣ်မနုၤဃိအတသီၣ်တသဲ ဘၣ်မနုၤဃိအတမၤတၢ်ဝဲအံၤဝဲန့ၣ်လဲၣ်. ဒီးယအဲၣ်ဒိးဒုးသ့ၣ်ညါသုနီၤ တၢ်လၢပ တၢ်ဒုးတၢ်ယၤန့ၣ် တမ့ၢ်ဝဲဒၣ်တၢ်လိာ်ကွဲဘၣ်အဃိသတးန့ၣ်နီၤ ခီဖျိလၢသုတနၢ်ဟူဝဲဒၣ်သုခိၣ်သုနၢ်ဘၣ်အဃိန့ၣ် တမ့ၢ်ဝဲဒၣ်လၢအဝဲသ့ၣ်မံလီၤအိၣ်ဒီးလၢတၢ်မုာ်တၢ်ခုၣ်ဘၣ်. သုမ့ၢ်က့ၤလီၤလၢထံလီၢ်ကီၢ်ပူၤန့ၣ် သုကထံၣ်ဝဲဒၣ်လီၤ. ခိၣ်နၢ်သ့ၣ်တဖၣ်လဲၤထီၣ်က့ၤလီၤမုၢ်ဆါဆဲလၢမုၢ်နၤ တၢ်လိၤသ့ၣ်တဖၣ် အဝဲသ့ၣ်တဖၣ်အမူဒါတမ့ၢ်ထဲလီၤလၢကဘၣ်ဒုးတၢ်ယၤတၢ်ဒီးတြီဆၢ တၢ်ကီတၢ်ခဲလၢအကဟဲဘၣ်ပှၤကမျၢၢ်ဘၣ်. အဝဲသ့ၣ်န့ၣ် သူၣ်ထီၣ်ကၠိကိးဂီၤ သူၣ်ထီၣ်တၢ်ဆါဟံၣ်ဒီး မၤစၢၤဝဲဒၣ်ပှၤကမျၢၢ်ဆူးချ့ကူၣ်သ့ တသ့ဖဲအသ့ အဃိသတးန့ၣ်နီၤ ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ ယအဲၣ်ဒိးဒုးသ့ၣ်နီၣ်ဘၣ်ထီၣ် ဒုးသ့ၣ်နီၣ်ဘၣ်က့ၤသု လၢသုကဆီၣ်ထွဲဝဲဒၣ် ပသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်လၢအဟူးဂဲၤဝဲဒၣ်လၢထံလီၢ်ကီၢ်ပူၤသ့ၣ်တဖၣ် ဒီး ပှၤလၢအကလုၢ်တသီၣ်ဘၣ်န့ၣ် မ့ၢ်ပှၤလၢအမၤတၢ်အါကတၢၢ်လီၤနီၤ. အဝဲန့ၣ် ယသ့ၣ်ညါလၢယကစၢ် ယထံၣ်လၢကစၢ်လီၤ. အဃိသတးန့ၣ် ဘၣ်မနုၤအဃိလဲၣ် နအိၣ်လၢတၢ်ဒုးပျီလၢတၢ်မဲာ်ညါ တမ့ၢ်ဝဲဒၣ်တၢ်လီၢ်ကျဲလၢနကဘၣ်ဒိတၢ်ဂီၤပာ်လီၤ တမ့ၢ်လီၢ်ကျဲလၢနကဘၣ်ဆ့ၣ်နီၤဒီးတဲလီၤတၢ် interview ဒ်န့ၣ်ဘၣ်. အဃိသတးန့ၣ် သုကထံၣ်ဘၣ်ပခိၣ်နၢ်အါဂၤန့ၣ်နီၤ အဝဲသ့ၣ်တဖၣ် သုတနၢ်ဟူအသီၣ်အသဲအကလုၢ်ဘၣ် ဒီးတမ့ၢ်ဝဲဒၣ်လၢ အတမၤအမူဒါဘၣ်န့ၣ်တမ့ၢ်ဘၣ်. မ့မ့ၢ်တခီန့ၣ် အမၤဝဲဒၣ်အမူဒါအါဒိၣ်န့ၢ်ဒံးတၢ်လၢပဆိကမိၣ်ဝဲဒၣ် ဒီးတၢ်လၢအဝဲသ့ၣ်ကြၢးမၤဒၣ်သ့ၣ်တဖၣ်. အဃိန့ၣ် နံၣ်သီလါသီဝဲအံၤန့ၣ် ပကဆၢဂ့ၤဆၢဝါလိာ်သးကိးဒံကိးနီၢ်ဂၤဒဲး ဒီပုၢ်ဝဲၢ်သ့ၣ်တဖၣ်နီၤ Happy Karen New Years နီၤ. အဝဲန့ၣ်မ်တၢ်မုာ်တၢ်ခုၣ်ဒၣ်ဝဲကဘၣ်ဝဲဒၣ်ပပှၤကလုာ် ဒီးကဘၣ်ပပှၤကလုာ်အဂီၢ်န့ၣ် ပဝဲကညီဖိကိးဂၤဒဲး ပကဘၣ်ဆၢထၢၣ် ဒီးမၤစၢၤက့ၤဝဲဒၣ်နီၤ. ခဲအံၤန့ၣ် ပနၢ်ဟူဝဲဒၣ်လၢ ပှၤသးတဟီၣ်လီၤစၢ်ဝဲဒၣ်လၢတၢ်မၤစၢၤသ့ၣ်တဖၣ်သ့ၣ်မတၤသ့ၣ်လံနီၤ. ဒီးနသးတဟီၣ်မ့ၢ်လီၤစၢ်ဒီး နကန့ၢ်က့ၤထံကီၢ်လၢကျဲဖျဲၣ်ဘိလဲၣ်နီၤ. ဒီးပှၤလၢအဂဲၤဆၢထၢၣ်သ့ၣ်တဖၣ်န့ၣ်နီၤ ပှၤတဆီၣ်ထွဲဘၣ်အမဲာ်ညါ ပှၤအဲၣ်ဒိးဆီၣ်တံၢ်မၤနၢၤဒီးပှၤမၤလီၤမၢ်အဃိသတးန့ၣ် နတထံၣ်အါလၢပှၤကညီဖိဟူးဂဲၤသ့ၣ်တဖၣ်န့ၣ်နီၤ ပှၤတအဲၣ်ဒိးဟူးဂဲၤဘၣ် ဘၣ်မနုၤအဃိလဲၣ်နီၤ. အဝဲန့ၣ် ပှၤမ့ၢ်အိၣ်ဒံးကျိၤဒံးကျါန့ၣ် တၢ်အိၣ်မူန့ၣ် ဂ့ၤလီၤ. ဘၣ်ဆၣ်ဒီးပှၤမ့ၢ်ဟူးဂဲၤ အဲၣ်ဒိးဟ့ၣ်လီၤသးဒီးကဲထီၣ်က့ၤဒၣ်လၢပှၤဆီၣ်တံၢ်မၤနၢၤ အဃိသတးန့ၣ်နီၤ ယအဲၣ်ဒိးဒုးသ့ၣ်ညါသုနီၤ ကွၢ်လၢသုမၤသ့အလီၢ်န့ၣ် သုကမၤဝဲဒၣ်နီၤ ပှၤမၤသ့အလီၢ်န့ၣ် ပှၤကမၤဝဲဒၣ်နီၤ. မ့မ့ၢ်ဆီၣ်တံၢ်မၤနၢၤဒီးထုးလီၤလိာ်သးန့ၣ် တကဲထီၣ်တၢ်ကဲဘျုးလၢပှၤနီတဂၤအဂီၢ်ဘၣ်. မ့မ့ၢ်တခီန့ၣ် ကကဲထီၣ်ဝဲဒၣ်တၢ်ကဲဘျုးလၢပဒုၣ်ဒါအဂီၢ်လီၤနီၤ. ဒီးပဟဲအိၣ်လၢပှၤထံပှၤကီၢ်အဃိဒီးတၢ်သူၣ်ခုသးခု ဒီးတၢ်ဘံၣ်တၢ်ဘၢတၢ်အီၣ်ကူအီပှဲၤအိၣ်ဒီးပှၤအဃိန့ၣ် မ်ပသုတသးပ့ၤနီၣ်ဝဲဒၣ်ထံလီၢ်ကီၢ်ပူၤတဂ့ၤနီၤ. အဝဲန့ၣ်တမ့ၢ်ဝဲဒၣ် ပှၤတဂၤနီၤ အတၢ်ဝံတၢ်ယိးဘၣ်, မ့ၢ်ဝဲဒၣ်ပှၤဒီတကလုာ်အတၢ်ဝံတၢ်ယိးအဃိသတးန့ၣ်နီၤ ပအိၣ်လၢထံကီၢ်ဖဲလဲၣ်ဖဲလဲၣ်ဂ့ၤန့ၣ် မ်ပကသ့ၣ်နီၣ်ထီၣ်က့ၤဝဲဒၣ်နီၤ ပပှၤကလုာ်အတၢ်တူၢ်ဘၣ်ဒီး ကွၢ်လၢပမၤစၢၤမၤန့ၢ်သ့အလီၢ်န့ၣ်နီၤ ပကမၤစၢၤဒီးပကယူာ်ဃီၤဝဲဒၣ်ပစုမ့ၢ်ဂ့ၤ ဒီးပကဆၢထၢၣ် ဒီးဆီၣ်ထွဲမ့ၢ်ဂ့ၤ အဝဲန့ၣ်မ့ၢ်ဒၣ်တၢ်သ့ၣ်တဖၣ်လၢပမၤဒၣ်သ့န့ၣ်လီၤ. Hello စီၤကိၣ်ဝါထူ အိၣ်ဆူၣ်အိၣ်ချ့ ရမ်ဒိ Happy Karen Year, New Year's, new plans, new idea, new project, keep fighting, never give up, brother, live strong. တၢ်ဘျုးဒၣ်ဒိၣ်မးနီၤ, အဝဲန့ၣ်မ်နံၣ်ထီၣ်သီကဟဲစိာ်န့ၢ်သု တၢ်အိၣ်ဆူၣ်အိၣ်ချ့တၢ်မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်တက့ၢ်. ဒီးဟဲ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Global Kenya Village နီၤ. ဒီးတၢ်လၢသဝီပူၤန့ၣ် တၢ်မၤသးကလုာ်ကလုာ်မ့ၢ်လၢတၢ်န့ၣ်အဃိန့ၣ် ယကိးဝဲဒၣ် Global Kenya Village စံးတၢ်န့ၣ်နီၤ, တၢ်လၢသုအဲၣ်ဒိးနၢ်ဟူအကလုာ်ကလုာ်သ့ၣ်တဖၣ်န့ၣ် ယကဃုသ့ၣ်ညါ ဒီးယကဟ့ၣ်ခီဟ့ၣ်နီၤသု, ဒီးမ့ၢ်ဝဲဒၣ် တၢ်လၢမုၢ်မဆါတနံၤညါအံၤန့ၣ် information သ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်ဒီး information သ့ၣ်တဖၣ်န့ၣ် ပဟံးန့ၢ်ကဘၣ်သ့, ပဟံးန့ၢ်မ့ၢ်တသ့န့ၣ် တကဲဘျုးလၢပဂီၢ်ဘၣ်နီၤ. တၢ်လၢအမၤသးပခိၣ်ဃၢၤသ့ၣ်တဖၣ်မ့ၢ်မနုၤလဲၣ်, ဒီးပအိၣ်ဝဲဒၣ်တၢ်ဝဲန့ၣ် လီၤဂာ်ဝဲဒၣ်လၢပအိၣ်လၢ မီခးနီၤ, မီခးန့ၣ် အကဲပှၤဒ်သိးပှၤကၠီၣ်တၢ်န့ၣ် သုကိးဒ်လဲၣ်, သုကိးဝဲဒၣ်လၢဒဲးအိၣ်ဧါနီၤ. ဒီးလီၤဂာ်ဝဲဒၣ်လၢအဖီလာ်န့ၣ် အိၣ်ဝဲဒၣ်ဒီးထံကိၢ်ဒီး မ့ၣ်အူနီၤ, လၢအကိာ်ပူၤန့ၣ် အိၣ်ဝဲဒၣ်ဒီးထံ, ဒီးမ့ၣ်အူန့ၣ်ကဲထီၣ်ကယီကယီန့ၣ် ထံဝဲန့ၣ်ကိၢ်ထီၣ်ဘၣ်ဆၣ်ဒီး ပတပာ်သူၣ်ပာ်သးဘၣ်. အဲၣ်ဒိးစံးတၢ်န့ၣ် ပအိၣ်ဝဲဒၣ်လၢမုၢ်နံၤလၢအကိၢ်အဂီၤ မုၢ်နံၤခံကတၢၢ်ဘူးထီၣ်ဝဲဒၣ်. အဃိသတးန့ၣ်နီၤ ပကပာ်သူၣ်ပာ်သးဝဲဒၣ်နီၤ, တၢ်အိၣ်မူဝဲအံၤ ပကအိၣ်မူကဲဘျုးလၢပှၤလၢပခိၣ်ပဃၢၤ ဒီးပကသ့ဟးဆှဲးဝဲဒၣ် တၢ်လၢမၤလီၤဃံၤပှၤအဂၤ ပကသ့ဟးဆှဲးဝဲဒၣ် ဒီးပကသ့အိၣ်မူ ဒ်သိးပလုၢ်လၢ်ထူသနူအသိးနီၤ, ပသုတအိၣ်မူဝဲဒၣ်ဒ်လၢတၢ်သီၣ်ဝံသဲကလၤပူၤတဂ့ၤ. အဝဲန့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုကိးဂၤဒဲးနီၤ, မ်ယွၤဆိၣ်ဂ့ၤသုကိးဂၤဒဲး ဒီးနၤလၢအဂ့ၤ, ထံၣ်လိာ်သး